ဟဲလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. တဟါညါအံၤန့ၣ် ယန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်, ဒီးယတဲပဝဲၢ်မုၣ်သရၣ်မုၣ်ဆၣ်လါ, မုၢ်ဆါခီန့ၣ် ကီၢ်နဲၣ်ရွဲၣ်မး, ဟါခီလီၤန့ၣ် ကီၢ်ဖိကီၢ်လံၤကမၤ, ပတဲနံၤတၢ်အိၣ်နီၤ. ပစံးဘျုးကစၢ်ယွၤလၢကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤတၢ်ခွဲးတၢ်ယာ်လီၤလီၤဆီဆီ, ဒီးယစံးဘျုးပသးစၢ်တၢ်အိၣ်ဖှိၣ်သရၣ် ပသရၣ်ဟ့ၣ်သါ, အဝဲဒၣ်လၢမုၢ်ဃုနံၤဂီၤခီလၢဂီၤလၢသီထၢၣ်သၢန့ၣ် ယဟးဝ့ၤဝီၤလၢကယဲၢ်မၤစ့အကိးညါပူၤလၢယသးဟးပှ့ၤတၢ်, ဒီး phone ဟဲတဖျၢၣ်လီၤ. ဖဲန့ၣ်မ့ၢ်လၢ ပပုၢ်သရၣ်ဟ့ၣ်သါလီၤ. အဝဲတဲဝဲဒၣ်ဒီးစံးအံၤ, မ့ၢ်ဟံးန့ၢ်တၢ်ဆၢကတီၢ် ယတဲအီၤနမၤယၤကိၢ်ကိၢ်သွဲသွဲဒ်န့ၣ်တဂ့ၤ, ဒီးအဝဲန့ၣ်တကွဲမုာ်ယၤန့ၣ် ကအိၣ်တနံၣ်ခံနံၣ်လံဧါနီၤ. ဖးယံာ်လံဒီးယဆိကမိၣ်မ့ၢ်သးတကွဲလၢယၤတစိၤသး, မ့ၢ်တကွဲယၤဒီးဆိဆိလီၤတဘၣ်နီတမံၤဘၣ်နီၤ. ဒီးယသ့ၣ်နီၣ်ထီၣ်က့ၤလၢအဝဲန့ၣ် မ့ၢ်မၢယၤတၢ်န့ၣ် ယဂ့ၢ်လိာ်အီၤ, ယဂ့ၢ်လိာ်အီၤ. ပှၤမ့ၢ်လဲၤဘါယွၤလၢပှၤဟံၣ်လဲၣ် မ့ၢ်တဲ ဘၣ်ဒၣ်ဟဲထီၣ်တၢ်ဖီခိၣ်, ယဟဲထီၣ်လီၤတဘျီ တဲသရၣ်ဒိၣ်မ့ၢ်ကိးနၤန့ၣ်ဟဲထီၣ်, ဘၣ်မၢသရၣ်ဒိၣ်ကိး, အဝဲဒ်န့ၣ် တဘျီပလဲၤဘါယွၤလၢပှၤဟံၣ်တဖျၢၣ်ဒီး အဝဲကိးထီၣ်ယၤ ဒီးယတလဲၤထီၣ်ဘၣ်ဒီး အဝဲတဲဝဲဒၣ်တၢ်ကတိၤဖိတဘီ အဝဲတဲဒၣ်, ဒီးဒိကနၣ်အီၤယကလုၢ်မး ဒီးယကနၣ်ဒီးလီၤသးကညီၤ, ဒီးယလဲၤထီၣ်, ဒီးတဟါညါအံၤစ့ၢ်ကီးန့ၣ် အဝဲမၢယၤန့ၣ် ယသ့ၣ်နီၣ်လၢအတၢ်ကတိၤတခါန့ၣ်, ဒီးယသးကညီၤအဃိသတးဒီး ယဟဲဒီးမၤပှဲၤန့ၢ်အီၤ တဟါညါအံၤ တၢ်လီၢ်ဖိတခါအံၤန့ၣ်လီၤ. အဃိသတးန့ၣ်ဒီး လၢမုၢ်တဟါညါအံၤန့ၣ် မ့ၢ်ဒၣ်တၢ်လၢပဒုးသ့ၣ်နီၣ်လိာ်က့ၤပသး လီၤဆီဒၣ်တၢ်ပဖိပလံၤသူၣ်စၢ်သးဘီၣ်သ့ၣ်တဖၣ်, တၢ်ယဘၣ် ယဆိကမိၣ်တၢ်မနုၤလဲၣ်ဒုးတသ့ၣ်ညါဘၣ် ယဘၣ်တဲတၢ်မနုၤ ဘၣ်ဆၣ်တၢ်ဂ့ၢ်ဖိတခါအံၤန့ၣ် အိၣ်လၢယခိၣ်နူာ်အပူၤန့ၣ် ဖးယံာ်ကံလံ. ယဆိကမိၣ်မ့ၢ်ဘၣ်ဆၢၣ်ဘၣ်တီၤဘၣ်နီၤ ဒ်န့ၣ်စ့ၢ်မ့ၢ်, ဒီးမ့ၢ်တၢ်လၢ ပကြၢးဒုးသ့ၣ်နီၣ်လိာ်ပသးလၢမ့ၢ်ပဖိပလံၤသူၣ်စၢ်သးဘီၣ်သ့ၣ်တဖၣ်မ့ၢ် တဘျီဘျီန့ၣ် ပတပာ်သူၣ်ပာ်သးဘၣ်နီၤ. အဃိသတးလံာ်စီဆှံဖိတတီၤဒ်ပပုၢ်ဒ့မုၣ်ဖးဖျါထီၣ်တ့ၢ်လံမ့ၢ်ကအသိး, အိၣ်ဝဲဒၣ်တကျိၤဖိလီၤ. နဲဒၣ်အံၤ မ်နသုတဒုးမၤတရီတပါနၤလၢနသးစၢ်အဃိလၢ ပှၤနီတဂၤတဂ့ၤနီၤ. လၢလံာ်စီဆှံဖိတတီၤအံၤအဖီခိၣ်ဖိန့ၣ်နီၤ, ယပာ်လီၤတၢ်ဂ့ၢ်လၢအမ့ၢ်ဝဲဒၣ် တၢ်ပာ်လုၢ်ပာ်ပှ့ၤလီၤပသးနီၤ, တၢ်ပာ်လုၢ်ပာ်ပှ့ၤလီၤပသး. လံာ်စီဆှံတတီၤဒုးမ့ၢ်ဝဲဒၣ် စီၤပီလူးကွဲးန့ၢ်စီၤတံၤမသ့းဘၣ်နီၤ, ဟ့ၣ်ပလီၢ်ဝဲဒၣ်, ဒီးဟ့ၣ်ပလီၢ်စ့ၢ်ကီးပဝဲ နၤယၤ ဖိမုၣ်ဖိခွါသူၣ်စၢ်သးဘီၣ်လၢမုၢ်မဆါတနံၤညါအံၤဘၣ်နီၤ. တုၤပတဲလၢတၢ်ပာ်လုၢ်ပာ်ပှ့ၤလီၤပသးန့ၣ်နီၤ, မ့ၢ်တၢ်လၢအရ့ဒိၣ်ဒိၣ်မးလၢမုၢ်မဆါတနံၤညါအံၤလီၤနီၤ. ပဝဲန့ၣ်အါတက့ၢ်န့ၣ် ပပာ်လုၢ်ပာ်ပှ့ၤဝဲဒၣ် တၢ်လၢအအိၣ်ဖျါလၢခိသ့ၣ်တဖၣ်, လၢမ့ၢ်ဝဲဒၣ်တၢ်ထူးတၢ်တီၤနီၤ, ထူအိၣ်လွဲအိၣ်တၢ်မျၢ်ပလဲ တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် ပတဲလၢပပာ်လုၢ်ပာ်ပှ့ၤ, အနီၢ်ကီၢ်ကီၢ်န့ၣ် တၢ်တကျါန့ၣ် တမ့ၢ်အလုၢ်အပှ့ၤအိၣ်ထဲန့ၣ်ဘၣ်. ဘၣ်ဆၣ်သနာ်က့ဒီး တၢ်လၢပကြၢးပာ်သူၣ်ပာ်သးအီၤလၢပကဘၣ် ပာ်သူၣ်ပာ်သးအီၤလၢမ့ၢ်တၢ်ပာ်လုၢ်ပာ်ပှ့ၤလီၤက့ၤပသးန့ၣ် မ့ၢ်တၢ်လၢအရ့ဒိၣ်ဝဲဒၣ် မ့ၢ်အဂ့ၢ်ဒ်လဲၣ်န့ၣ်နီၤ, ပဝဲဒၣ်လၢပမ့ၢ် ကစၢ်ယွၤအဖိမုၣ်ဖိခွါသ့ၣ်တဖၣ်ဘၣ်နီၤ, လၢတၢ်ဘၣ်တ့ခဲလၢာ်အကျါန့ၣ် ပမ့ၢ်တၢ်ဘၣ်တ့အထီကတၢၢ်, ပမ့ၢ်ကစၢ်ယွၤအဖိ, ပတမ့ၢ်တၢ်ဘၣ်တ့လၢအဖုၣ်ဘၣ်, ပမ့ၢ်ကစၢ်ယွၤအဖိ ပဘၣ်ဃးဒီးကစၢ်ယွၤ. အဃိသတးန့ၣ်နီၤ, ဒ်ပမ့ၢ်တၢ်ဘၣ်တ့အထီကတၢၢ်အသိးန့ၣ်နီၤ, ပကဘၣ်မ့ၢ်ပှၤလၢအသ့ပာ်လုၢ်ပာ်ပှ့ၤလီၤပသးဘၣ်နီၤ, ဒ်ပပာ်လုၢ်ပာ်ပှ့ၤတၢ်ဂုၤတၢ်ဂၤအသိးန့ၣ် ပနီၢ်ကစၢ်ဒုး မ့ၢ်တၢ်လၢအရ့ဒိၣ်ကတၢၢ် လၢပကဘၣ်ပာ်လုၢ်ပာ်ပှ့ၤလီၤပသးန့ၣ်လီၤ. ပှၤကူၣ်ဘၣ်ကူၣ်သ့အတၢ်ကတိၤဖိတဘီလၢအစံးဝဲဒၣ်နီၤ, ကျဲးစၢးကဲထီၣ်ပှၤလုၢ်ဒိၣ်ပှ့ၤဒိၣ်အါန့ၢ်ပှၤမၤနၢၤတၢ်တက့ၢ်နီၤ. ကျဲးစၢးကဲထီၣ်ပှၤလုၢ်ဒိၣ်ပှ့ၤဒိၣ်အါန့ၢ်ပှၤမၤနၢၤတၢ်တက့ၢ်. ပကကဲထီၣ်ပှၤလုၢ်ဒိၣ်ပှ့ၤဒိၣ်တဂၤအဂီၢ်န့ၣ်နီၤ, ပကဘၣ်မ့ၢ်ပှၤလၢအိၣ်ဒီးတၢ်သ့ပာ်လုၢ်ပာ်ပှ့ၤလီၤပသး, ဝံၤဒီးပာ်လုၢ်ပာ်ပှ့ၤပတၢ်မ့ၢ်တၢ်ဘၣ်နီၤ. တၢ်လၢပှၤကညီတဂၤန့ၣ် နမ့ၢ်တပာ်လုၢ်ပာ်ပှ့ၤလီၤနသးန့ၣ် မတၤမးတပာ်ကဲနၤဘၣ်. ဒ်နမ့ၢ်ခိၣ်နၢ်တဂၤအသိး, နမ့ၢ်နဲၣ်ရွဲၣ်တဂၤအသိး, နမ့ၢ်ကီၢ်ခိၣ်ကီၢ်နၢ်, နမ့ၢ်တၢ်ခိၣ်တၢ်နၢ်တဂၤလၢဘၣ်တၢ်ပာ်လုၢ်ပာ်ပှ့ၤနၤ ပာ်ဒိၣ်နၤ, နနီၢ်ကစၢ်ဒၣ်ဝဲ, နဘၣ်ပာ်လုၢ်ပာ်ပှ့ၤလီၤနတၢ်မ့ၢ်တၢ်, ဒီးပှၤပာ်ကဲနၤသ့ဘၣ်နီၤ. နမ့ၢ်တပာ်လုၢ်ပာ်ပှ့ၤလီၤနသးန့ၣ် ပှၤပာ်ကဲနၤတသ့ဘၣ်နီၤ, ပှၤကပာ်နၤကလီကလးလီၤ. ဒ်န့ၣ် အဃိသတးန့ၣ်နီၤ, ပကပာ်လုၢ်ပာ်ပှ့ၤလီၤပသး ပတၢ်မ့ၢ်တၢ်သ့ၣ်တဖၣ် လၢမ့ၢ်ဝဲတၢ်မနုၤလဲၣ်န့ၣ်, တၢ်တၢတဘီန့ၣ် ပာ်လုၢ်ပာ်ပှ့ၤပနီၢ်ခိဒ်အမ့ၢ်ယွၤအတၢ်လုၢ်ဟံၣ်နီၤ, ပာ်လုၢ်ပာ်ပှ့ၤက့ၤပနီၢ်ခိဒ်အမ့ၢ်ယွၤအတၢ်လုၢ်ဟံၣ်. တုၤပတဲလၢမ့ၢ်ယွၤတၢ်လုၢ်ဟံၣ်န့ၣ် တၢ်လၢကစၢ်ယွၤတၢ်လုၢ်ဟံၣ်န့ၣ် ပှၤတသူနါစိၤဝဲဒၣ်ဘၣ်နီၤ. ပှၤတသူနါစိၤဝဲဒၣ်လၢပှၤတဟဲဆါအီၣ်ဒၣ်လၢတၢ်လုၢ်ဟံၣ်ပူၤနီတဂၤဘၣ်. ပှၤတဟဲမၤဝဲဒၣ် station လၢ ဒ်သိးတၢ်မုာ်တၢ်ပျီၣ်အလီၢ် ဒ်သိး လၢတဂ့ၤဒ်န့ၣ်သ့ၣ်တဖၣ် ပတၢ်မၤတမၤဘၣ်နီၤ. အိၣ်ဒၣ်တၢ်လုၢ်ဟံၣ်န့ၣ် ပှၤသူအီၤလၢကစၢ်ယွၤအဂီၢ်သဲသဲ, ပှၤသူအီၤလၢအအိၣ်ဒီးအလၤကပီၤဘၣ်နီၤ. ပှၤပာ်လုၢ်ပာ်ပှ့ၤအီၤဒီးပှၤမၤကဆှဲကဆှီအီၤထီဘိဘၣ်နီၤ. အဝဲန့ၣ် ပသ့ၣ်ညါဘၣ်ပဝဲ ဒ်န့ၣ်ဘၣ်နီၤ. အဃိသတးန့ၣ် လံာ် 1 ကရံၣ်သူး 6:19 န့ၣ် တဲဝဲဒၣ် သုနီၢ်ခိမ့ၢ်တၢ်လုၢ်အဟံၣ်, ဘၣ်ဃးဒီးသးစီဆှံအိၣ်လၢသုပူၤလၢသုန့ၢ်လၢယွၤ, ဒီးသုတမ့ၢ်ဘၣ်သုတၢ်ဒၣ်သုဝဲဘၣ်န့ၣ် မ့ၢ်သုတသ့ၣ်ညါဘၣ်ဧါ. ဒီးခံတီၤတတီၤစ့ၢ်ကီးပာ်ဖျါဝဲဒၣ် 1 ကရံၣ်သူး 3 အဆၢဖိ 16, 17, သုမ့ၢ်ယွၤအတၢ်လုၢ်ဟံၣ်, ဒီးယွၤအသးအိၣ်ဝဲဆိးဝဲလၢသုပူၤန့ၣ် မ့ၢ်သုတသ့ၣ်ညါဘၣ်ဧါ. ပှၤတဂၤဂၤမ့ၢ်မၤဟးဂီၤယွၤအတၢ်လုၢ်ဟံၣ်ဒီး, ယွၤကမၤဟးဂီၤအီၤလီၤ. အဂ့ၢ်ဒ်အံၤ, ယွၤအတၢ်လုၢ်ဟံၣ်မ့ၢ်တၢ်စီဆှံ, ဒီးသုမ့ၢ်အဝဲန့ၣ်လီၤ. အဝဲဒိလီၤပှၤ လၢပမ့ၢ်ယွၤအတၢ်လုၢ်ဟံၣ်ကိးဂၤဒဲးလီၤမ့ၢ်နီၤ. တမ့ၢ်ထံကီၢ်သူၣ်စၢ်သးဘီၣ်သ့ၣ်တဖၣ်ဘၣ်, မ့ၢ်ပဝဲကိးဂၤဒဲး ပနီၢ်ခိလၢအမ့ၢ်ဝဲဒၣ်ကစၢ်ယွၤအတၢ်လုၢ်ဟံၣ်. ဘၣ်ဆၣ်သနာ်က့ဒီး ပအဲၣ်ဒိးတဲလၢ မုၢ်မဆါတနံၤညါအံၤန့ၣ် လီၤဆီဒၣ်တၢ်ပဝဲဖိလံၤ ပဖိပလံၤသူၣ်စၢ်သးဘီၣ်သ့ၣ်တဖၣ်န့ၣ် ပှၤတနီၤနီၤန့ၣ် အဝဲသ့ၣ်တသ့ၣ်ညါလီၤက့ၤအနီၢ်ခိဒ်အမ့ၢ်ယွၤအတၢ်လုၢ်ဟံၣ်ဘၣ်. မၤပစိာ်မၤပသးဝဲအိၣ်မ့ၢ်နီၤ, တၢ်ဒ်န့ၣ်သ့ၣ်တဖၣ်အိၣ်, ပထံၣ်လၢပမဲာ်အိၣ်အီၤလီၤ, ပထံၣ်လၢပကပိာ်ကပၤနာ်က့အိၣ်အီၤလီၤမ့ၢ်နီၤ, လၢပပှၤကလုာ်အကျါ လၢပပှၤခရံာ်ဖိအကျါ အိၣ်အီၤလီၤမ့ၢ်နီၤ. အဃိသတးန့ၣ် ဘၣ်မနုၤအဃိသတးလဲၣ်, အဝဲသ့ၣ်ကဘၣ်တပာ်ကဲက့ၤလီၤအသး, တပာ်လုၢ်ပာ်ပှ့ၤလီၤက့ၤအသး, အတၢ်လုၢ်ဟံၣ်လၢအမ့ၢ်နီၢ်ခိန့ၣ် ဘၣ်ဟးမၤဘၣ်အၢဘၣ်သီဝဲလဲၣ်မ့ၢ်နီၤ. ဘၣ်သ့ၣ်သ့ၣ်ကမ့ၢ်လၢ လံာ်စီဆှံဖိတတီၤအံၤခံတီၤအံၤမ့ၢ်နီၤ, ဘၣ်သ့ၣ်သ့ၣ် တသ့ၣ်နီၣ်ထီၣ်ဝဲဘၣ်, တအိၣ်လၢအသးပူၤအဃိသတးန့ၣ်ဒီး မၤကမၣ်ဘၣ်ဝဲသ့မ့ၢ်နီၤ. အဖဲအံၤန့ၣ် ပတဲလၢပမၤကမၣ်ဝဲဒၣ်ပနီၢ်ခိန့ၣ် သ့ဝဲဒၣ်လၢကျဲအဘိဘိမ့ၢ်နီၤ, ဒီးသ့ဝဲဒၣ်လၢကျဲအဘိဘိ, အဒိဒ်သိး ပမၤကမၣ်ဝဲဒၣ်ပနီၢ်ခိလၢအမ့ၢ်ဝဲဒၣ် တၢ်ဆဲးကသံၣ်ကသီသ့ၣ်တဖၣ်, တၢ်အီၣ်တၢ်အီသ့ၣ်တဖၣ်မ့ၢ်နီၤ. အခဲအံၤန့ၣ် ပထံၣ်ဘၣ်ပဖိပလံၤသူၣ်စၢ်သးဘီၣ်တနီၤနီၤန့ၣ် အဝဲသ့ၣ်တဖၣ်န့ၣ် ဒိၣ်တၢ်န့ၣ် လီၤအဲၣ်လီၤကွံဒိၣ်မးလီၤ. ဘၣ်ဆၣ်သနာ်က့ဒီး ဆဲးပသ့အသး သူလါဒီတဂၤညါန့ၣ် ကွၢ်လီၤအသးန့ၣ် ကဂ့ၤဖးဒိၣ်လီၤ. ယကွၢ်ဒုးဘၣ်အၢပသ့လီၤ. အဝဲသ့ၣ်တဖၣ်န့ၣ် မၤဘၣ်အၢက့ၤအနီၢ်ခိ လၢအမ့ၢ်ယွၤအတၢ်လုၢ်ဟံၣ်ဝဲန့ၣ် အိၣ်ဖျဲၣ်လီၤန့ၣ်အဂ့ၤလီၤ, လီၤအဲၣ်လီၤကွံလီၤ. ဘၣ်ဆၣ်သနာ်က့ဒီးမၤဘၣ်အၢဝဲ, ပထံၣ်ဘၣ်လၢပပှၤသးစၢ်တကျါတနီၤအိၣ်ဝဲလၢ ယဒူၣ်ယထၢ ယဖိဒိၣ်စၢ်လံၤအကျါစ့ၢ်ကီးအိၣ်ဝဲ, ပတဲအီၤဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် တတူၢ်လိာ်ဝဲဘၣ် လၢမ့ၢ်ယွၤအတၢ်လုၢ်ဟံၣ်န့ၣ် တတူၢ်လိာ်ဝဲဘၣ်, ဒီးတဲဝဲဒၣ်လၢအဂၤလီၤမ့ၢ်နီၤ, တဲပူအခိၣ် ဒ်န့ၣ်မ့ၢ်နီၤ. အဃိသတးန့ၣ် တၢ်သ့ၣ်တဖၣ်န့ၣ် မ့ၢ်ပမၤဘၣ်အၢက့ၤ ပနီၢ်ခိန့ၣ် သ့လၢကျဲအဝဲန့ၣ်မ့ၢ်နီၤ. ဒီးအဂၤတခါန့ၣ် တၢ်အီၣ်တၢ်အီ, တၢ်အီၣ်တၢ်အီစ့ၢ်ကီးမ့ၢ်တၢ်လၢ ပမၤဘၣ်အၢက့ၤပနီၢ်ခိ လၢအမ့ၢ်ဝဲဒၣ်ကစၢ်ယွၤအတၢ်လုၢ်ဟံၣ်န့ၣ်လီၤ. ထီဘိဒုးပှၤတဲလီၤ, ဘၣ်ဆၣ်သနာ်က့ဒီး တမ့ၢ်လၢပတဲပှၤအီၣ်တၢ်အီတၢ်ဘၣ်, လံာ်စီဆှံတဲဝဲ အဃိသတးပတဲ, လံာ်စီဆှံပာ်ဖျါဝဲဒၣ်, စပံးထံန့ၣ်မ့ၢ်တၢ်မၤတရီတပါတၢ်မ့ၢ်နီၤ. စပံးထံပှၤလၢအလဲၤကနူၤက့ၤကပၤလၢအဃိန့ၣ် ကူၣ်တၢ်တဘၣ်ဘၣ်. လံာ်စီဆှံပာ်ဖျါဝဲဒၣ်, အဃိသတးန့ၣ် ပမၤကမၣ်ဝဲဒၣ် သ့ခီဖျိလၢတၢ်အီၣ်တၢ်အီသ့ၣ်တဖၣ် သ့ဝဲဒၣ်နီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ်လၢ စီၤဒၤနံးယ့လးမ့ၢ်နီၤ, ဖဲဘၣ်တၢ်စိာ်မၢကဲကုၢ်အီၤဟဲက့ၤဝဲဒၣ် လၢစီၤပၤ အဆၢကတီၢ်န့ၣ် ဖဲဒၤနံးယ့လးအဆၢဒိၣ် 1 ပူၤန့ၣ်နီၤ, ဖဲန့ၣ်အဆၢကတီၢ်န့ၣ် စီၤပၤန့ၣ် မၤန့ၢ်အဝဲသ့ၣ်တၢ်အီၣ်တၢ်အီမ့ၢ်နီၤ, စီၤဒၤနံးယ့လးဒီးတံၤသကိး မၤန့ၢ်အဝဲသ့ၣ်တၢ်အီၣ်တၢ်အီ တၢ်လၢစီၤပၤအတၢ်အီၣ်န့ၣ် နသ့ၣ်ညါလီၤန့ၣ် ကအိၣ်ဆိးလီၤ, အိၣ်ဒီး ဘံၣ်ဘံၣ်ယၣ်ဖိတၢ်ဖိတၢ်မူတၢ်မူလီၤမ့ၢ်နီၤ, ဒ်သိးဒီးစီၤဒၤနံးယ့လးကသူဝဲအဂီၢ် ကအဲၣ်ဒိးအီၣ်အီၣ်, ဖဲနအဲၣ်ဒိးအီၣ်န့ၣ် အီၣ်န့ၢ်ခဲလၢာ်မ့ၢ်နီၤ, ဘၣ်ဆၣ်သနာ်က့ဒီး စီၤဒၤနံးယ့လး ပာ်အသးလၢကစၢ်ယွၤအပူၤမ့ၢ်နီၤ, ပာ်အသးလၢကစၢ်ယွၤအပူၤ, လၢ သးမ့ၢ်အီၣ်ဒၣ်အိၣ်ဒၣ်ဝဲန့ၣ်န့ၣ် တဂ့ၤတကြၢးဘၣ်, ဒီးအီၣ်ဒၣ်တၢ်ဒီတၢ်လၣ်ဖိလီၤ. ဒီးလံာ်စီဆှံပာ်ဖျါလၢအက့ၢ်အဂီၤန့ၣ် ဖျါဃံလၤလီၤအဲၣ်ဒိးန့ၢ်ဒံး ပှၤဂုၤပှၤဂၤသ့ၣ်တဖၣ်န့ၣ်လီၤ. အဝဲအံၤန့ၣ်ပာ်ဖျါထီၣ်ဝဲဒၣ် တၢ်အီၣ်လၢအိၣ်လၢပမဲာ်ညါ လၢမုၢ်မဆါတနံၤညါအံၤ သူၣ်စၢ်သးဘီၣ်သ့ၣ်တဖၣ် တၢ်ဂ့ၤအိၣ် တၢ်အၢအိၣ်, ဘၣ်ဆၣ်သနာ်က့ဒီး တၢ်လၢပကဘၣ်ပဲာ်ဖးနီၤဖးအီၤန့ၣ် အိၣ်ဒၣ်လၢပစုပူၤလီၤဘၣ်နီၤ, အိၣ်ဒၣ်လၢပစုပူၤလီၤ. အဃိသတးန့ၣ် ဒ်စီၤဒၤနံးယ့လးအသိး ပကပာ်စီဆှံပနီၢ်ခိ ပနီၢ်သး လၢကစၢ်ယွၤအဂီၢ်ဘၣ်နီၤ, ပသုတမၤဘၣ်အၢအီၤစ့ၢ်ကီးန့ၣ်တဂ့ၤနီၤ. အဝဲအံၤပာ်ဖျါထီၣ်ဝဲဒၣ် အတၢ်ပာ်လုၢ်ပာ်ပှ့ၤလီၤ, ဒီးပာ်စီဆှံဝဲဒၣ် အနီၢ်ခိနီၢ်ကစၢ်ဘၣ်နီၤ. ဒီးပကထံၣ်ဘၣ်စ့ၢ်ကီး စီၤယိၤသးဖိတၢ်မ့ၢ်တၢ်တီလီၤ. စီၤယိၤသးဖိန့ၣ် အဝဲဘၣ်တၢ်ကလံၣ်န့ၣ် လွဲန့ၢ်အီၤလၢ စီၤပၤအမါဝဲန့ၣ်ဘၣ်နီၤ, စီၤပူၤတံဖၣ်အမါဝဲန့ၣ် တၢ်တညီတဘှါဘၣ်နီၤ. လံာ်စီဆှံတဲဝဲဒၣ် ကိးနံၤကိးနံၤ နဆိကမိၣ်ကွၢ်တၢ်ကိးနံၤကိးနံၤန့ၣ်, မ့မ့ၢ်စိၤဆၢကတီၢ်ခဲအံၤန့ၣ် ပှၤသးစၢ်နလဲၤမၤကိးနံၤကိးနံၤ, တဘၣ်တဲကိးနံၤတဂ့ၤတနံၤလီၤ, ယဆိကမိၣ်ကလီၤဘျၢအုၣ်လီၤ. အဃိသတးန့ၣ် တညီဘၣ်. ဘၣ်ဆၣ်စီၤယိၤသးဖိမ့ၢ်ပှၤလၢ အပာ်စီဆှံက့ၤအနီၢ်ခိနီၢ်ကစၢ်, သ့ၣ်ညါဝဲဒၣ် ယနီၢ်ခိနီၢ်ကစၢ်န့ၣ် ဘၣ်ဃးဒီးကစၢ်ယွၤဘၣ်နီၤ. ယမ့ၢ်မၤဒ်အံၤန့ၣ် ကစၢ်ယွၤတကြိုက်ဘၣ်, တဘၣ်ကစၢ်ယွၤအသးဘၣ်, ယမၤတဂ့ၤဘၣ်. သးလၢအနီၤဖးတၢ်ဂ့ၤတၢ်အၢန့ၣ် အိၣ်လၢအဝဲအသးပူၤ. အဃိသတးန့ၣ် တၢ်ကလံၣ်ကလိာ် တၢ်ကလံၣ်န့ၢ်အဝဲန့ၣ် အဝဲဒၣ်ကျဲးစၢးဃ့ၢ်ထူၣ်ဖျဲးထီၣ်ကွံာ်အသးန့ၢ်ဝဲဒၣ်, ခီဖျိလၢအဝဲဒၣ်ပာ်သူၣ်ပာ်သးဝဲဒၣ် အတၢ်အိၣ်မူအနီၢ်ခိအလုၢ်အပှ့ၤဖိသ့ၣ်တဖၣ်ဘၣ်နီၤ. ဒီးတၢ်ဂၤတမံၤ တၢ်လၢပမၤဘၣ်အၢပနီၢ်ခိန့ၣ် သ့ဝဲလၢကျဲအဂၤတခါန့ၣ် ခီဖျိလၢမုၣ်ခွါအတၢ်ရ့လိာ်ဘၣ်ထွဲလိာ်သး ဘၣ်မနုၤဃိသတးယတဲမုၣ်ခွါအတၢ်ရ့လိာ်ဘၣ်ထွဲလဲၣ်. ပဝဲဒၣ်ကိးဂၤဒဲးလၢပဆ့ၣ်နီၤဖဲအံၤ ပမ့ၢ်အသးပှၢ်တဖၣ် တဘျီခါပမ့ၢ်ပှၤသးစၢ်, ဒ်ပမ့ၢ်သးစၢ်အသိးန့ၣ် ပတၢ်ဘၣ်ထွဲလိာ်ပသးအိၣ်, ပှၤညီကဲပှၤကအိၣ်, ပကဲပှၤညီကအိၣ်, ဒ်န့ၣ် ဝံၤဒီးတၢ်ဘၣ်ထွဲလိာ်သးကအိၣ်ထီၣ်ဝဲလၢ ပှၤဟးပာ်အဲၣ်တီဂီၢ် ဒ်န့ၣ်စ့ၢ်အိၣ်ဘၣ်နီၤ. ဘၣ်မနုၤဃိသတးလဲၣ်န့ၣ် ပထံၣ်ဘၣ်တၢ်သ့ၣ်တဖၣ်အံၤအါဝဲဒၣ် ဒီးပဆိကမိၣ်တဘၣ်ဘၣ်, ပဆိကမိၣ်တဘၣ်ဘၣ်ဆိဒီး ကဲထီၣ်က့ၤ အဝဲသ့ၣ် ပထံၣ်ဘၣ်လၢပပှၤပဖိပလံၤသူၣ်စၢ်သးဘီၣ်တနီၤနီၤဘၣ်နီၤ, လၢပဖိဒိၣ်စၢ်လံၤအကျါမ့ၢ်ဂ့ၤ, လၢပှၤဂုၤပှၤဂၤမ့ၢ်ဂ့ၤ, တုၤမ့ၢ်နတၢ်ဘၣ်ထွဲလိာ်နသးမ့ၢ်အိၣ်ဘီန့ၣ် ပသရၣ်မုၣ်လၢညါခါသိၣ်လိပှၤန့ၣ် ပတသးပ့ၤနီၣ်ဘၣ်. တဲဝဲဒၣ်ဒီး သုပာ်အဲၣ်တီန့ၣ် သုမ့ၢ်နၢၤလီၤသုသးမးပာ်အဲၣ်တီ, သုမ့ၢ်တနၢၤလီၤသုသးတဘၣ်ပာ်အဲၣ်တီတဂ့ၤန့ၣ် အဝဲတဲဝဲရှဲရှဲလီၤ. ဘၣ်မနုၤလဲၣ် တုၤမ့ၢ်နပာ်အဲၣ်တီန့ၣ် တၢ်လ့ပစီဟဲလီၤ. တၢ်လ့ပစီဟဲလီၤ, တၢ်လ့ပစီဟဲသုသ့ၣ်ညါဘၣ်နီၤ, တၢ်လ့ပစီဟဲလီၤ. တုၤနအဲၣ်လိာ်နသးတဘီန့ၣ်နီၤ အဝဲန့ၣ် တစဲးတစဲးတစဲးန့ၣ်ဘၣ်နီၤ, အခီပညီန့ၣ် နကဲထီၣ်လၢခံကတၢၢ်န့ၣ် နကဲထီၣ်သး တနီၤနီၤန့ၣ် လီၤကမူၤလီၤကမၣ်, တပာ်လုၢ်ပာ်ပှ့ၤက့ၤအနီၢ်ခိဘၣ်. ဆိကမိၣ်ဝဲသးနီၢ်ခိန့ၣ် သးကိၢ်ကိၢ်အဂီၢ်ဘၣ်နီၤ, သးနီၢ်နီၢ်ဖိအဂီၢ် သးဒ့ဒ့ဖိအဂီၢ်လီၤ. အနီၢ်ကီၢ်န့ၣ် အနီၢ်ခိဝဲန့ၣ် ဘၣ်တဲကစၢ်ယွၤအတၢ် တမ့ၢ်နတၢ်ဘၣ်. မ့တမ့ၢ်လၢယွၤဒီးပှၤကညီအမဲာ်ညါလၢအၢၣ်လီၤသးလၢ မ့ၢ်န့ၣ် နဘၣ်တဟ့ၣ်အခွဲးဘၣ်နီၤ, ဒ်န့ၣ်စ့ၢ်မ့ၢ်ဝဲတဲဒ်န့ၣ်စ့ၢ်. အဃိသတးခဲအံၤန့ၣ် ပထံၣ်ဘၣ်လၢတၢ်ဂ့ၢ်ဒ်န့ၣ်အဃိသတးန့ၣ် သးစၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အခီပညီန့ၣ် ပှၤ ယအဲၣ်ဒိးတဲလၢနီၤ ပှၤဃ့အဲၣ်နၤတၢ်န့ၣ် တဘၣ်ဆိပှၤကအဲၣ်နၤရ့နီၤ, ပှၤတနီၤနီၤန့ၣ် စၢကွၢ်နၤအိၣ်, ဟးပာ်အဲၣ်တီပျီၢ်နၤအိၣ်, တမ့ၢ်ထဲအပိာ်မုၣ်ဘၣ် တမ့ၢ်ထဲအပိာ်ခွါ, ခဲအံၤပှၤဆိကမိၣ်သးဒ်သိးသိးဘၣ်ယၤလီၤ. ပိာ်ခွါလၢ ကဟးပာ်ဒ်န့ၣ်အိၣ် ပိာ်မုၣ်လၢ ဟးပာ်ပိာ်ခွါဒ်န့ၣ်စ့ၢ်, အဃိသတးန့ၣ်နီၤ ပဘၣ်ပာ်သူၣ်ပာ်သးလၢတၢ်ဂ့ၢ်ဖိတခါန့ၣ် ဒီး ပတဲလၢအဝဲသ့ၣ်ဆၢန့ၣ် တုၤမ့ၢ်အဝဲသ့ၣ်မၤဒ်န့ၣ်န့ၣ် ပထံၣ်ဘၣ်လၢတနီၤနီၤန့ၣ် ပာ်တ့ၢ်လိာ်အသး, ပာ်တ့ၢ်လိာ်အသးဒီးတပာ်တ့ၢ်လိာ်အသးလၢ်လၢ်ပၢ်ပၢ်ဘၣ်, ပာ်တ့ၢ်လိာ်အသးလၢဟၢဖၢတဖျၢၣ်ဒီးဟးဆူအဂၤ, နဆိကမိၣ်ပှၤနသးတဆါ, မ့မ့ၢ်နဖိဒ်တၢ်အၢကဘၣ်သ့ၣ်နီၤ, အဝဲန့ၣ်န့ၣ် ဟဲအသးခီဖျိလၢ ပအဲၣ်ပှၤတဂၤဒုးပအဲၣ်အီၤဘၣ်ဆၣ်သနာ်က့ဒီး မ့တမ့ၢ်လၢပအၢၣ်လီၤပသးလၢယွၤဒီးပှၤကညီအမဲာ်ညါဒံးဘၣ်န့ၣ် ပကဆိကမိၣ်အီၤတစဲးဖိ, ယအဲၣ်နၤဒုးယအဲၣ်နၤ ဘၣ်ဆၣ်သနာ်က့ဒီး ထဲန့ၣ်အပတီၢ်ဒုး ယဟ့ၣ်နၤတၢ်အဲၣ်တန့ၢ်ဘၣ်မ့ၢ်နီၤ, ဒ်န့ၣ်စ့ၢ်မ့ၢ်ယအဲၣ်ဒိးတဲဒ်န့ၣ်, ဒီးပှၤမ့ၢ်အိၣ်တ့ၢ်ဒ်န့ၣ် ပကွၢ်တပျီၢ်ဘၣ် ပသးဘၣ်ဒိမ့ၢ်နီၤ, ကဲထီၣ်အသးလၢမုၢ်မဆါတနံၤအံၤပထံၣ်ဘၣ် လၢဝဲပဒိၣ်ထီၣ်အစိၤမ့ၢ်နီၤ, ပဒိၣ်ထီၣ်ဒီးတုၤလၢခဲအံၤနာ်က့ပနၢ်ဟူအီၤလီၤ, တၢ်ဒ်န့ၣ်ဆၢအိၣ်အါမးမ့ၢ်နီၤ, ဘၣ်မနုၤဃိလၢတၢ်ဂ့ၢ်ဝဲန့ၣ်အိၣ်လဲၣ်န့ၣ်, မ့ၢ်လၢသးစၢ်ပဖိမုၣ်ဖိခွါသ့ၣ်တဖၣ်န့ၣ် အဝဲသ့ၣ်တသ့ၣ်ညါပာ်လုၢ်ပာ်ပှ့ၤက့ၤအနီၢ်ခိဘၣ်, အဃိသတးမၤကမၣ်ဘၣ်ဝဲလၢတၢ်ဂ့ၢ်အဝဲန့ၣ်စ့ၢ်မ့ၢ်အိၣ် အဃိသတးန့ၣ် ပမၤကမၣ်ပနီၢ်ခိလၢ တၢ်ဂ့ၢ်ဖိခီဖျိလၢမုၣ်ခွါတၢ်ဘၣ်ထွဲလိာ်သး တဆီတဆီလၢတၢ်ပာ်အဲၣ်တီ, တဆီတဆီဘၣ်နီၤ, ပမၤကမၣ် ပဆိကမိၣ်လီၤတၢ်ပသးလီၤ. အဃိသတးန့ၣ် ပဝဲဒၣ်ကိးဂၤဒဲးနီၤ, ဆၢမုၢ်လၢ်လၢဖိမုၣ်ဖိခွါသူၣ်စၢ်သးဘီၣ်ကိးဂၤဒဲး, သုကမ့ၢ်ပှၤလၢအပာ်လုၢ်ပာ်ပှ့ၤလီၤသုနီၢ်ခိ, အပိာ်ခွါဂ့ၤဂ့ၤ အပိာ်မုၣ်ဂ့ၤဂ့ၤ, တဘၣ်ပာ်သုနီၢ်ခိလၢအမ့ၢ်ဝဲဒၣ် ပဲလီၢ်ဖိ လဲၤဖဲးသိးဖိ တၢ်မူဖိဒ်န့ၣ် တစၢ်မ့ၢ်တဂ့ၤ, ပာ်သုနီၢ်ခိလၢမ့ၢ်တၢ်ဖးဒိၣ်တခါ တဘၣ်သုမၤကလီကလးတဂ့ၤမ့ၢ်နီၤ, ယအဲၣ်ဒိးတဲမၤကလီကလးတဂ့ၤနီၤ, အဝဲန့ၣ် မ့ၢ်စ့ၢ်ကီးတၢ်သးဘၣ်အၢလၢကစၢ်ယွၤအမဲာ်ညါဖးဒိၣ်တခါမ့ၢ်နီၤ, ဒီးတၢ်အဒိန့ၣ်အိၣ်ဝဲဒၣ်တခါမ့ၢ်နီၤ, လၢတၢ်ဂ့ၢ်ဖိဝဲန့ၣ်ခါန့ၣ် ယဆိကမိၣ်ပှၤနၢ်ဟူဘူးကိးဂၤဒဲး တဲဝဲဒၣ်လၢ အန့ၣ်မ့ၢ် ယုၢ်တဒုဒီးဆွဲၣ်တဘ့ၣ်မ့ၢ်နီၤ, ဆွဲၣ်တဘ့ၣ်န့ၣ် အဝဲအိၣ်လၢအပူၤလီၤ, ဒီးယုၢ်တဒုန့ၣ် ဘၣ်တနံၤန့ၣ် ဃ့ၢ်ပသ့ဝဲဒၣ်တၢ်ဘှံးတၢ်တီၤသးဒီး လဲၤနုာ်တုၤလၢဆွဲၣ်တဘ့ၣ်အပူၤဒီး ဖဲန့ၣ်န့ၣ် ဃ့အိၣ်ဝဲဒၣ်ဒီးဆွဲၣ်လီၤ. ဃ့အိၣ်ဒီးဆွဲၣ် ဆွဲၣ်န့ၣ် သးကတံၢ်အီၤ သးကမၤသံအီၤဝဲဒၣ်တဲတဲ အဘီန့ၣ် ယုၢ်ဖိတဒုန့ၣ် ဃ့ကညးပသ့အီၤလၢတၢ်သူၣ်အိၣ်သးအိၣ်, ဝံသးစူၤလီၤမၤသံယၤတဂ့ၤ, ယဟဲဃ့ၢ်နုာ်လၢနပူၤန့ၣ်မ့ၢ် တမ့ၢ်နီတမံၤဘၣ် အယဲၢ် အန့ၣ် သးမံညီဟးလူၤဖီၣ်ယၤအဃိသတးန့ၣ် ယဃ့ၢ်အိၣ် ယသးဟဲအိၣ်ဃီဒီးနၤဒီး တဲဝဲဒၣ်လီၤသူၣ်ကညီၤသးကညီၤဒီး အန့ၣ်မ့ၢ်ဆွဲၣ်န့ၣ် သးကညီၤဝဲဒီးဆွဲၣ်ဒုးအိၣ်အီၤလီၤ. ဒီးဖဲန့ၣ် အဝဲအိၣ်ဝဲတသီတသီတသီဒီး အဝဲဒၣ်တၢ်လၢဆွဲၣ်န့ၣ် အဒ့အိၣ်ဘၣ်, အဒ့ဖိအိၣ်ဒံးစၢ်မ့ၢ်, ဒီးအဝဲကွၢ်ဝဲဒၣ်ဆွဲၣ်န့ၣ် တၢ်မိၣ်အီၣ်အသးလီၤ. တၢ်ယံာ်ဒီးပှၤဟဲဖဲသးဝံၤနီၤ, ဒီးအဝဲဃ့အီၣ်ဝဲဒၣ်ဆွဲၣ်န့ၣ် အဒ့ဖိတဲ, ဒုးအိၣ်အီၤယၤလၢနဒ့ဖိတဒ့လီၤ. ဒီးဆွဲၣ်န့ၣ် တဲအီၤဒီး ယဒုးအိၣ်နၤလၢယပူၤလံမ့ၢ် နဃ့အီၣ်ယၤဒံး, ဒီးအဝဲန့ၣ်ဆီၣ်တၢ်သ့နီၤ, တၢ်လၢယုၢ်မုၣ်ကီၤလံၢ်စါ, အဝဲန့ၣ်ဆီၣ်တၢ်သ့တဲတၢ်သ့ဘီဒီး ဆွဲၣ်ဟဲန့ၣ် အသးလီၤကနၣ်ဝဲအနၢ်လီၤဘျးဒီး ဒုးအိၣ်အဒ့တဒ့ ကဲ, မၤဝဲတနံၤတနံၤန့ၣ် ဒ်န့ၣ်ကိးနံၤဒဲးလီၤ. ဃ့အီၣ်ဝဲဒၣ်အဒ့ဖိန့ၣ် တဒ့တဒ့တဒ့တုၤလၢအလၢာ်အိၣ်တ့ၢ်အမုၢ်ကျၢၤဖးဒိၣ်ခံဘိ, ဒီးထးဃ့အီၣ်ကဒီး, ဃ့အီၣ်အီၤလၢတၢ်သူၣ်ကၤသးလီအပူၤဧၢ, တဲဝဲဒၣ်, နစုမုၢ်န့ၣ် နတၢ်အိၣ်တ့ၢ်လၢခံကျၢၤဒ်အံၤ နကွၢ်တဂ့ၤဘၣ်, အဃိသတး မၤန့ၢ်အသီတဘိ, ဘီန့ၣ် ဆွဲၣ်အီၤန့ၣ် အသူၣ်လီၤအသးလီၤဂာ်လံ, ဘီဟ့ၣ်လီၤအံၤ, အဘီဒုးအိၣ်တ့ၢ်တကျၢၤလီၤ, အိၣ်တ့ၢ်တကျၢၤဘီန့ၣ် ယုၢ်တဲအီၤ, နတၢ်အိၣ်တ့ၢ်လီၤတကျၢၤန့ၣ်တံာ်တၢ်ကသ့လၢၤဧါ, နတၢ်ယၤအဆင်တပြေလၢၤဘၣ်, နတၢ်ပိာ်တကၢ်ပၢတကၢ်, အဘီန့ၣ်န့ၣ် ဟ့ၣ်ယၤဟီ, ဟ့ၣ်အီၣ်ယၤ, ဘီန့ၣ်ဆွဲၣ်န့ၣ် အနၢ်လီၤ, ပှၤဆီဆီဘီအနၢ်လီၤပာ်ထွဲအံၤ, ဘီအိၣ်တ့ၢ်အကူၣ်လူၤမုၢ်မုၢ်, အိၣ်တ့ၢ်အကူၣ်လူၤမုၢ်မုၢ်ဆွဲၣ်န့ၣ် သုထံၣ်ဘူးလီၤနီၤ, ဘီတံာ်တၢ်မနုၤမးတသ့လၢၤဘီဒီး ယုၢ်န့ၣ်တဲအီၤဒ်အံၤ, ဒီးဒီပုၢ်ဝဲၢ်ဧၢ, ဒီး အယဲၢ်, နဒ့ဒီးတအိၣ်လၢၤလၢၤ နအိၣ်က့ၤကူၣ်လူၤမုၢ်ဘီန့ၣ်, နတကဲဘျုး နတကဲဖှိၣ်လၢၤဘၣ်, အန့ၣ်ဒုးအီၣ်ဝံၤအီၤယၤလၢနၤခဲလၢာ်ခဲဆ့အီၤ, အဃိန့ၣ် ဆွဲၣ်န့ၣ် ဃ့ကညးပသ့အီၤ မဲာ်ထံမဲာ်နိတဲဒၣ်ဒီး ယဒုးအီၣ်ဒုးအီၣ်နၤ ယစုယခီၣ်န့ၣ်လၢာ်အီၤလံ, အိၣ်တ့ၢ်ကလီအကူၣ်လူၤမုၢ်မုၢ်လီၤဒီး နသးအီၣ်ယၤ, တဲဒီးနအိၣ်တ့ၢ်လီၤန့ၣ် အတကဲဘျုးလၢၤဘၣ် တဲဝဲဒၣ်, ယမ့ၢ်အီၣ်ဝံၤနၤန့ၣ် အဂ့ၤကတၢၢ်ဘီအီၣ်ဝံၤဝဲဒၣ် အီၣ်ဝံၤဝဲဒၣ်ဒီးတၢ်တဲဖိန့ၣ်ကတၢၢ်လီၤ. ယအဲၣ်ဒိးတဲလၢ အန့ၣ်မ့ၢ် ဟ့ၣ်ပှၤတၢ်မၤလိလၢတၢ်မနုၤလဲၣ်နီၤ, တၢ်ဟ့ၣ်လီၤပသးလၢတၢ်အၢပူၤတစဲး တစဲး တစဲးန့ၣ် မ့ၢ်တၢ်လၢအလီၤပျံၤလီၤဖုးဒိၣ်မးလီၤ. အဃိသတးန့ၣ်ဒီး ပဖိမုၣ်ဖိခွါသ့ၣ်တဖၣ် ပကပာ်သူၣ်ပာ်သး တုၤမ့ၢ်ပတၢ်ဘၣ်ထွဲလိာ်ပသးတဂၤဒီးတဂၤန့ၣ် ပကပာ်သူၣ်ပာ်သးဒီး ပကသ့ၣ်နီၣ်ထီၣ်က့ၤဝဲဒၣ် အန့ၣ်မ့ၢ် ဆွဲၣ်ဖိတဘ့ၣ်ဒီးယုၢ်ဖိတဒုယၤတၢ်တဲဖိဘၣ်နီၤ, တဘၣ်တဲလၢ ယကိးကိးအဂီၢ် ကိးကိးအဂီၢ် ခဲလၢာ်ခဲဆ့တဂ့ၤ တၢ်တဖျီဘၣ်ဒ်န့ၣ်သးနီၤ. အဃိသတးန့ၣ် မ့ၢ်တၢ်လၢပကြၢးပာ်သူၣ်ပာ်သး ဒီးပှၤလၢပအဲၣ်အီၤဒိၣ်ကတၢၢ်ဒုးကဘၣ်မ့ၢ်ကစၢ်ယွၤဒီး ပကပာ်လၢအဝဲအဂီၢ်မ့ၢ်နီၤ, လၢကစၢ်ယွၤအဂီၢ်ပနီၤ. အဃိသတးန့ၣ် မ့ၢ်တၢ်လၢအကါဒိၣ်လီၤ. ခံဘီတဘီဒီးအကတၢၢ်န့ၣ် ပာ်ယွၤလၢနီၣ်ဂံၢ်တၢလၢတၢ်ကိးမံၤဒဲးနီၤ, ပာ်ယွၤလၢနီၣ်ဂံၢ်တၢလၢတၢ်ကိးမံၤဒဲး. တၢ်ပျံၤယွၤန့ၣ် မ့ၢ်တၢ်သ့ၣ်ညါအခီၣ်ထံးလီၤ. ကတိၤဒိအဆၢဒိၣ် 1 အဆၢဖိ 7 ဒီးကတိၤဒိအဆၢဒိၣ် 3 အဆၢဖိ 5, 6, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်, ဒီးသုတနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိၤနကျဲလီၤ. တုၤပတဲပပာ်ကစၢ်ယွၤလၢနီၣ်ဂံၢ်တၢဘီဒုန့ၣ် အခီပညီပမၤတၢ်တမံၤဂ့ၤတမံၤဂ့ၤ, ကဲ ပကလဲၤ ပအိၣ်ဒီးပတၢ်တိာ်လၢပကထီၣ်ကၠိဝဲန့ၣ်လီၤ, ပကမၤတၢ်ဝဲန့ၣ်လီၤန့ၣ် တၢ်အဆိကတၢၢ်န့ၣ် ပကတၢၣ်ပီၣ်တၢ်ဒီးကစၢ်ယွၤ ပကတၢၣ်ပီၣ်တၢ်ဒီးကစၢ်ယွၤမ့ၢ်ဝံၤမးဒီး မ့ၢ်ဘၣ်ကစၢ်ယွၤအသးဒီး ကစၢ်ယွၤကကတဲာ်ကတီၤတၢ်လၢပဂီၢ်လီၤ. ပသုတဃုထၢမၤတၢ်ဖဲပသးတဂ့ၤ. ပဝဲအါတက့ၢ်န့ၣ် ပဃုထၢမၤတၢ်ဖဲပသး, ဒီးအါတက့ၢ်ပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် အါတက့ၢ်န့ၣ် တနီၤနီၤမ့ၢ်နီၤ, တမ့ၢ်ခဲလၢာ်ဘၣ်, တနီၤနီၤန့ၣ် အါတက့ၢ်ဝဲသ့ၣ်နာ်လီၤန့ၢ်အဂ့ၢ်ဘၣ်, ယမၤသ့မ့ၢ်ဧဲ, ယလဲၤသ့မ့ၢ်ဧဲ, ယကျဲၤသ့မ့ၢ်ဧဲ, တၢ်ဒ်န့ၣ်သ့ၣ်တဖၣ်ဟဲနုာ်လီၤလၢပပူၤမး တဘျီဃီ, မ်ယၤန့ၣ်ဟဲနုာ်လီၤလၢပပူၤမး ဘျီယွၤန့ၣ် ကွၢ်တၢ်လၢတၢ်ကပၤလီၤ. ဒ်န့ၣ်စ့ၢ်မ့ၢ်မးနီၤ. အဃိသတးန့ၣ် ပသုတမ့ၢ်ဒ်န့ၣ်တဂ့ၤ, ပကပာ်ကစၢ်ယွၤလၢနီၣ်ဂံၢ်တၢလၢတၢ်ကိးမံၤဒဲးအပူၤ, လၢတၢ်ဖံးတၢ်မၤတခါခါမ့ၢ်ဂ့ၤ တၢ်လဲၤတၢ်က့ၤ, ဒီးတကးဘၣ်လၢတၢ်ဆိကမိၣ်ဆိကမးလၢပတၢ်တိာ်ခဲလၢာ်အဖီခိၣ်န့ၣ် ပကပာ်လီၤ ကစၢ်ယွၤလၢပမဲာ်ညါအဆိကတၢၢ်, တလ့ၣ်နကျဲနကပူၤလၢယွၤအလိၤတက့ၢ်ဒီး အဝဲဒၣ်ကမၤလိာ်နကျဲလီၤ. တၢ်ခဲလၢာ်န့ၣ် ပကတလ့ၣ်လီၤလၢကစၢ်ယွၤအလိၤအဆိကတၢၢ်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်န့ၣ်လီၤ. ဒီးတၢ်လၢယအဲၣ်ဒိးတဲလၢ ပကပာ်ကစၢ်ယွၤလၢ နီၣ်ဂံၢ်တၢလၢတၢ်အဆိကတၢၢ်လံ, ယအဲၣ်ဒိးတဲလၢ ပဝဲဒၣ်သူၣ်စၢ်သးဘီၣ်ဘၣ်ဒီး ပဖိပလံၤသူၣ်စၢ်သးဘီၣ်သ့ၣ်တဖၣ်န့ၣ် ပှၤလၢအဆ့ၣ်နီၤဖဲကိးဂၤဒဲးန့ၣ် ယနာ်လၢမုၢ်တနံၤန့ၣ် သုကဆီဟံၣ်ဆီဃီကိးဂၤဒဲးလီၤ. မ့ၢ်သံကွၢ်ပှၤမတၤကအိၣ်မုၣ်ကနီၤပှၢ်လဲၣ် မတၤမးတမ့ၢ်ကယူၢ်ဒီးအစုဘၣ်, ဖိသၣ်ခွါပှၢ်တမ့ၢ်ကယူၢ်ဒီးအစုဘၣ်, ကဆီဟံၣ်ဆီဃီကိးဂၤဒဲးလီၤ. အဃိသတးန့ၣ်ဒီး လၢပကသူၣ်ထီၣ်ပဟံၣ်ဒီး ပကဆီဟံၣ်ဆီဃီ ပကဃုထၢပသးသမူတံၤသကိးန့ၣ် တၢ်လၢအရ့ဒိၣ်ကတၢၢ်န့ၣ် တၢ်အဆိကတၢၢ်န့ၣ် ပျဲကစၢ်ယွၤ, ဃ့န့ၢ်လၢကစၢ်ယွၤအအိၣ်, သုသးသမူအတံၤသကိးန့ၣ် ဃ့န့ၢ်လၢကစၢ်ယွၤအအိၣ်. ဖဲလၢပသရၣ်သိၣ်လိပှၤအခါဒီးတဲတၢ်ဒ်န့ၣ်အဆၢကတီၢ်န့ၣ် ပသကိးဖိတနီၤနီၤတဲပဃ့ဘါဘူၣ်, တဲဒီးသရၣ်ဒ် နဃ့တၢ်ဂၤ နဃ့ဘူၣ် နသးသမူတံၤသကိးန့ၣ် အရ့ဒိၣ်ကတၢၢ်လီၤ နဃ့တဘူၣ်, မ့ၢ်တၢ်လၢအရ့ဒိၣ်ကတၢၢ်လီၤ. လၢလံာ်တဘ့ၣ်န့ၣ် ကွဲးဖျါဝဲဒၣ် တၢ်ဃုထၢသးသမူအတံၤသကိးန့ၣ် မ့ၢ်တၢ်လၢအရ့ဒိၣ်ကတၢၢ်လီၤ. တၢ်တမ့ၢ်ဝဲဒၣ် ဆ့ကူဆ့ကၤခီၣ်ဖံး တမ့ၢ်ဘၣ်နီၤ, တၢ်ဝဲန့ၣ်န့ၣ် နကဘၣ်ပာ်အီၤတသဲးတကၠိန့ၣ်နီၤ တၢ်တညီတဘှါနီၤ. အဃိသတးန့ၣ် ပဝဲန့ၣ်ပလဲၤခီဖျိဘူး ဒီးပသ့ၣ်ညါဘၣ်, ဒီးအါတက့ၢ်န့ၣ် တဘျီတခီၣ်န့ၣ် ယတဲဘၣ်က့ၤဝဲဒၣ် ယဖိယလံၤသ့ၣ်တဖၣ်မ့ၢ်နီၤ, ဒ်သိးအဝဲသ့ၣ်တဖၣ်အတၢ်ဃုထၢသုတကမၣ်တဂ့ၤ, သုကဃုထၢပှၤတဂၤဂၤဂ့ၤတဂၤဒ်လဲၣ်ဂ့ၤန့ၣ် ဃ့န့ၢ်လၢကစၢ်ယွၤအအိၣ်, အခီပညီယအဲၣ်ဒိးတဲလၢသုသးသမူတံၤသကိးန့ၣ် ဃ့န့ၢ်အီၤလၢကစၢ်ယွၤအအိၣ်. ပှၤအါဂၤပီၢ်ယၢ်လီၤက့ၤအသးလၢအတၢ်ဃုထၢအသးသမူတံၤသကိးအဃိန့ၣ် ယနၢ်ဟူအါကံလီၤ. တနီၤနီၤန့ၣ်တဲတၢ်အံၤမ့ၢ် ဘၣ်က့ၤအါက့ၤလၢအပၢ်ဟီ, ဘၣ်က့ၤအါက့ၤအမိၢ်, တနီၤနီၤတဲအံၤ မ့မ့ၢ်ဆ့ကၤမ့ၢ် ယကစူးကွံာ် ယကပှ့ၤအီၤသီတဘ့ၣ်, မ့မ့ၢ်ခီၣ်ဖံးအ့ၣ်ဒ်န့ၣ်စ့ၢ်မ့ၢ်, ပှၤအါဂၤပီၢ်ယၢ်လီၤက့ၤအသးလၢ တၢ်ဃုထၢသးသမူတံၤသကိးအဃိသတးမ့ၢ်နီၤ. အဃိသတးန့ၣ် ပယီၤဖိအတၢ်ကတိၤဒိဝဲတခါ အဝဲတဲဝဲဒၣ်ဒ်လဲၣ်, ကုန်လျှိုရင်တစ်ခေါက် လေလျှိုရင်တစ်သက် မ့ၢ်နီၤ. နမၤအီၣ်စံးဘှါအံၤ နမ့ၢ်ရှုန့ၣ်တဘျီလီၤ, တဘျီဒီးနထးက့ၤမၤန့ၢ်, ဘၣ်ဆၣ်နာ်က့ဒီး နတၢ်ဆီဟံၣ်ဆီဃီ, နမ့ၢ်ရှုဒုး တစိၤသးလီၤ, တၢ်တမ့ၢ်တၢ်ပစၢ် နသးကလဲၤတၢၢ်ဝံၤအီၤ, နဟံးပှၤဖိနသးစူးကွံာ်အီၤဘၣ်အဲၣ်, ဒ်လဲၣ်ဒ်လဲၣ်န့ၣ် နဘၣ်ပာ်ဒီးတုၤလၢ မ့ၢ်ဘံၣ်ခီၣ်ခါတၢ်သံမၤလီၤဖးတစၢ်မ့ၢ်န့ၣ်, အဃိသတးန့ၣ် မ့ၢ်တၢ်လၢအရ့ဒိၣ်ယအဲၣ်ဒိးတဲလၢသးစၢ်သ့ၣ်တဖၣ်နီၤ, တဘၣ်ဃုထၢတၢ်ဖဲသုသးတဂ့ၤ, ယကဲဒ်လီၤ ယကဲဒ်လီၤ တနီၤနီၤန့ၣ်ကွၢ်တၢ်ဖျါလၢခိဘၣ်နီၤ, ဒ်န့ၣ်တဘၣ်မ့ၢ်ဒ်န့ၣ်ဘၣ်, မ့ၢ်ပျဲကစၢ်ယွၤဃုထၢန့ၢ်သုဘၣ်နီၤ, ပျဲကစၢ်ယွၤဃုထၢန့ၢ်သုနီၤ, ပကထံၣ်ဘၣ်လၢ လံာ်စီဆှံအပူၤစ့ၢ်ကီးနီၤ, စီၤၡံၣ်စိၣ်န့ၣ် အဝဲ အဃုထၢအသးသမူတံၤသကိးန့ၣ် ယဆိကမိၣ် အဝဲတမ့ၢ်လၢကစၢ်ယွၤဃုထၢန့ၢ်ဘၣ်, အကစၢ်ဃုထၢလီၤ. အဝဲလဲၤထံၣ်က့ၤဝဲဒၣ်ပှၤဖလ့ၡသးမုၣ်ဖိနီၢ်တလံၤလၢ်ဖိန့ၣ်, လဲၤထံၣ်ဝဲတဘျီဃီဘၣ်သူၣ်ဘၣ်သးဝဲတၢ်န့ၣ် တၢ်မိၣ်အဲၣ်အသးတဘျီဃီဆဲးဆ့လီၤဘီဒုး, အမိၢ်တဲအီၤဒ်လဲၣ်တန့ၢ်ဘၣ်, တဘၣ်အဲၣ်တဂ့ၤ အဲၣ်နပှၤကလုာ်လီၤ. တၢ်သးအဲၣ်ဝဲန့ၣ်ဝဲန့ၣ်လီၤ. ဒီးအဝဲအဲၣ်ဝဲလီၤ စဲဃဲလီၤ အဲၣ်ဝဲဒီး နီၢ်တလံၤလၢ်န့ၣ် အဲၣ်အီၤဧါ, တအဲၣ်အီၤကကနနဘၣ်, ပှၤအဲၣ်ဟးဆၣ်လီၤနၤလီၤ. ဘီကူၣ်ဒီးတၢ်အၢတၢ်သီလၢအဖီခိၣ်, ဒီး ဖဲန့ၣ်န့ၣ် ပကတဲဒ်လဲၣ်, ခီဖျိလၢအဝဲအဲၣ်ဘၣ်ဝဲနီၢ်တလံၤလၢ်, အဝဲန့ၣ်န့ၣ် လၢခံန့ၣ် အဝဲအမဲာ်ချံန့ၣ် ဘၣ်တၢ်အူခွဲးထီၣ်ကွံာ်လီၤ, ဘၣ်တၢ်မၤနၢၤအီၤလၢပှၤဖလ့ၡသးသ့ၣ်တဖၣ်ဘၣ်နီၤ. အဝဲအံၤပာ်ဖျါထီၣ်စ့ၢ်ကီး တၢ်တဒိကနၣ်တၢ် ဒီးတၢ်ဃုထၢဖဲအသးဘၣ်နီၤ, ဟ့ၣ်ပှၤတၢ်မၤလိစ့ၢ်ကီးန့ၣ်လီၤ. ဒီးယအဲၣ်ဒိးတဲစ့ၢ်ကီးလၢယနီၢ်ကစၢ်ဒၣ်ဝဲ ယတၢ်ဃုထၢဘၣ်နီၤ, ယဲန့ၣ် ယဃုထၢ ယဝၤလၢယဟံးအီၤခဲဘၣ်နီၤ. အဝဲန့ၣ်န့ၣ် တမ့ၢ်လၢ တနံၤန့ၣ် ယတဲလိာ်ယသးဒီးပဝဲၢ်မုၣ်သရၣ်မုၣ်ဆၣ်လါမုၣ်ခံဂၤ, ပကတိၤသကိးတၢ်ဂ့ၢ်ဘၣ်နီၤ. ဒီးယတဲပျးအီၤတခါတခါဒီး အဝဲတဲယၤ မ့ၢ်စံးဒ်န့ၣ် နတၢ်တမ့ၢ်ကစၢ်ယွၤဃုထၢန့ၣ် ယတဲ မ့တမ့ၢ်ကစၢ်ယွၤမုၣ်ကီၤလံၢ်ဃုထၢ အဝဲတဲဒီးနတၢ်န့ၣ် မ်နပာ်လိာ်နသးအိၣ် 7 နံၣ်ဖိလီၤဒီး မ်ဒီးဒ်လဲၣ်ဒ်လဲၣ်, ဒီးကမ့ၢ်မုၣ်ကီၤလံၢ်ဃုထၢသ့ ဒ်န့ၣ်စ့ၢ်ကီးဒီး အခီပညီပတၢ် ပအဲၣ်ဒိးယဲန့ၣ် ပတၢ်အခီၣ်ထံးအဒုးအစ့ၢ်ပ့ၤအီၤ မ်ကယီကယီ, အကတၢၢ်အီၤန့ၣ်မၤသး လၢအကတၢၢ်ဖိန့ၣ်ဘီန့ၣ် အဆင်တပြေဘၣ်. ဒီးပတၢ်ဆိကမိၣ်န့ၣ် ဟဲဝးနုာ်အကလုာ်ကလုာ်မ့ၢ်နီၤ. ဘၣ်မနုၤဃိသတးလဲၣ်န့ၣ် ယတဃ့န့ၢ်လၢကစၢ်ယွၤအအိၣ်ဘၣ်. ယတဃ့န့ၢ်လၢကစၢ်ယွၤအအိၣ်ဘၣ်. ယသးသမူတံၤသကိးန့ၣ် အခီပညီယဃုထၢဒၣ်ဒ်လၢ အခီပညီမ့ၢ်နီၤ, ဒ်န့ၣ်စ့ၢ်မ့ၢ်ပှၤလၢ အအဲၣ်ပှၤဒီးပအဲၣ်အီၤဒ်န့ၣ်စ့ၢ်လီၤန့ၣ်, ဒ်န့ၣ်စ့ၢ်မ့ၢ်, ဒီးပတဃ့လၢကစၢ်ယွၤအအိၣ်အဃိသတးန့ၣ်နီၤ ပထံၣ်ဘၣ်လၢ ယနီၢ်ကစၢ်ဒၣ်ဝဲလၢ ယဟံၣ်ဖိဃီဖိနီၤ လၢတၢ်ဆီဟံၣ်ဆီဃီန့ၣ်နီၤ တၢ်ချၢၣ်ချဲဖိသၣ်အိၣ်ဝဲဒၣ် ဒ်န့ၣ်စ့ၢ်မ့ၢ်ဘၣ်နီၤ. အဃိသတးန့ၣ်နီၤ တၢ်လၢယအဲၣ်ဒိးတဲန့ၣ်နီၤ ပကမ့ၢ်သကိးဖိမုၣ်ဖိခွါသ့ၣ်တဖၣ်လၢ အပာ်ကစၢ်ယွၤလၢနီၣ်ဂံၢ်တၢ ဒီးပျဲကစၢ်ယွၤဃုထၢန့ၣ်စ့ၢ်ကီး ပသးသမူတံၤသကိးဃ့န့ၢ်လၢကစၢ်ယွၤဘၣ်နီၤ. ပသုတဃုထၢဒၣ်ဖဲပသး ပကစၢ် ပတၢ်ဘၣ်ပသးဒၣ်ပဝဲတဂ့ၤမ့ၢ်နီၤ. အဝဲန့ၣ်မ့ၢ်တၢ်လၢအရ့ဒိၣ်, တမ့ၢ်တၢ်ကူတၢ်ကၤဘၣ်, တမ့ၢ်ပစ္စည်းဖိတခါဘၣ်. ပစ္စည်းတခါနပှ့ၤအီၤ နမ့ၢ်တစဲးနလဲၤလဲအီၤန့ၣ် ဘၣ်ဆၣ်ဒီး နသးသမူတံၤသကိးန့ၣ် နမၤဒ်န့ၣ်တသ့ဘၣ်. အဃိသတးန့ၣ်နီၤ ယသးအိၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်ဖိမုၣ်ဖိခွါသူၣ်စၢ်သးဘီၣ်သ့ၣ်တဖၣ်လၢ ကပာ်သူၣ်ပာ်သးစ့ၢ်ကီးလၢတၢ်ဂ့ၢ်အဝဲန့ၣ်စ့ၢ်ကီးန့ၣ်လီၤ. ဒီးတၢ်လၢခံကတၢၢ်န့ၣ်နီၤ ခီဖျိလၢတၢ်ဂ့ၢ်ဖိလၢအမ့ၢ်တၢ်ပာ်လုၢ်ပာ်ပှ့ၤလီၤပသးအံၤန့ၣ် ယအဲၣ်ဒိးတဲဝဲဒၣ် နီၢ်ဝါၡတံ, နီၢ်ဝါၡတံအဂ့ၢ် လၢဖျါဝဲဒၣ်ဖဲအ့စတၢ်အဆၢဒိၣ် 1 ဆၢဖိ 1 တုၤလၢ 22 ဖဲန့ၣ်, တၢ်လၢပိာ်မုၣ် နီၢ်ဝါၡတံန့ၣ်နီၤ အဝဲမ့ၢ်ဝဲဒၣ် ပိာ်မုၣ်ဖိလၢအဒိၣ်တၢ်ဂ့ၤ လီၤအဲၣ်လီၤကွံဒိၣ်မးတဂၤန့ၣ်လီၤ. ဒီး စီၤပၤလၢအမ့ၢ်ဝဲဒၣ် စီၤပၤအဃးၡဝ့ရိၤ အဝၤဘၣ်နီၤ, စီၤပၤအဃးၡဝ့ရိၤန့ၣ်နီၤ ဘၣ်တနံၤန့ၣ်နီၤ အဝဲဒၣ်မၤဝဲဒၣ် တၢ်အီၣ်တၢ်အီအမူဖးဒိၣ်, တၢ်အီၣ်တၢ်အီအမူဖးဒိၣ်ဒီးကွဲမုာ်ဝဲဒၣ် ထံဖိကီၢ်ဖိသ့ၣ်တဖၣ် ကွဲမုာ်ဝဲပဒိၣ်ပပှၢ်ခိၣ်နၢ်သ့ၣ်တဖၣ်အါအါဂီၢ်ဂီၢ်. ဒီးဖဲန့ၣ်အဆၢကတီၢ်န့ၣ် နီၢ်ပၤမုၣ်ဝါၡတံန့ၣ်နီၤ အဝဲမ့ၢ်ပှၤလၢဒိၣ်တၢ်ဂ့ၤဒိၣ်မး, ပဖျိထီၣ်ကၠိအဆၢကတီၢ်န့ၣ် ပပျးဝဲဒၣ်ပျးစၢ်တယုၢ်မ့ၢ်နီၤ, ဖဲလၢပဖျိကၠိဆၢကတီၢ်, ဒီးပှၤဃုထၢဒၣ်နီၢ်ပၤမုၣ်ဝါၡတံန့ၣ် ပှၤဃုထၢဒၣ်ပှၤပိာ်မုၣ်လၢအဒိၣ်တၢ်ဂ့ၤကတၢၢ်လီၤ. မ့ၢ်နီၤ, ပထံၣ်ဘၣ်လၢနီၢ်ပၤမုၣ်ဝါၡတံန့ၣ် နီၢ်ဝါၡတံန့ၣ် အဝဲမ့ၢ်ပှၤလၢအဒိၣ်တၢ်လီၤအဲၣ်လီၤကွံဃံလၤဒိၣ်မး, ဒီးအဝဲအိၣ်စ့ၢ်ကီးဒီးတၢ်ခွဲးတၢ်ယာ်, ဒီးဖဲန့ၣ်အဝဲကတဲာ်ကတီၤစ့ၢ်ကီးတၢ်အီၣ်တၢ်အီ လၢတံၤသကိးပိာ်မုၣ်သ့ၣ်တဖၣ်အဂီၢ်, ဒီးမ့ၢ်ခိၣ်နၢ်တဂၤလၢ မၤတၢ်အဂ့ၤကတၢၢ်လီၤ. ဒီးဘၣ်တနံၤန့ၣ် တဲဝဲဒၣ်လၢ ပှၤစီၤပၤမၤဝဲဒၣ်အမူအပွဲဖဲန့ၣ်အဆၢကတီၢ်န့ၣ် ဘၣ်တနံၤန့ၣ် စီၤပၤန့ၣ် အီမူၤအသးလၢသံးဘၣ်နီၤ လၢစပံးထံ, ဖဲန့ၣ်အဆၢကတီၢ်ဖဲအမူၤန့ၣ်ဒီး အဝဲမၢဝဲဒၣ်အပှၤသ့ၣ်တဖၣ်န့ၣ် လဲၤကိးန့ၢ်အီၤလၢ နီၢ်ပၤမုၣ်ဝါၡတံဘၣ်နီၤ, ဒ်သိးနီၢ်ပၤမုၣ်ဝါၡတံန့ၣ် ကဟဲဒီးပာ်ဖျါထီၣ် အတၢ်ဃံတၢ်လၤသ့ၣ်တဖၣ်ဘၣ်နီၤ. ဖဲန့ၣ်ပှၤဟဲတဲအီၤ အပျဲၢ်န့ၣ် ဟဲကိးဟဲတဲအီၤ ဘၣ်ဆၣ်နီၢ်ပၤမုၣ်ဝါၡတံန့ၣ် အဝဲဒၣ်တဲဝဲဒၣ် ယတလဲၤဘၣ်, ယတမၤဟးဂီၤယလၤကပီၤဘၣ်, ယတသူယတၢ်ဃံတၢ်လၤလၢတၢ်ကလီကလီဘၣ်. ဖဲန့ၣ်အဝဲသမၢဝဲဒီးဂ့ၢ်လိာ်ဝဲဒီးတလဲၤစဲဃဲးဝဲဘၣ်, တလဲၤဝဲဘၣ်. ဖဲန့ၣ်တဘျီန့ၣ်နီၤ အဝဲသ့ၣ်တဖၣ်န့ၣ် ကူၣ်ထီၣ်ဝဲဒၣ် တၢ်အၢလၢနီၢ်ပၤမုၣ်အဖီခိၣ်, အခီပညီန့ၣ် နီၢ်ပၤမုၣ်ဝဲအံၤန့ၣ် မ့ၢ်တလဲၤပျးဒီးအတၢ်ဃံတၢ်လၤဖိန့ၣ် ပကပာ်လီၤကွံာ်အီၤလၢနီၢ်ပၤမုၣ်အလီၢ်မ့ၢ်နီၤ. ဘၣ်ဆၣ် နီၢ်ပၤမုၣ်ဝါၡတံန့ၣ် ပာ်အသးမုာ်မုာ် ပာ်အသးဂၢၢ်ဂၢၢ်လီၤ. ယမ့ၢ်စံၣ်လီၤဘၣ်လၢနီၢ်ပၤမုၣ်အလီၢ် စံၣ်လီၤပသး, ယတၢ်ဃံတၢ်လၤဝဲန့ၣ်နီၤ ယတလဲၤပျးအီၤဘၣ်မ့ၢ်နီၤ, လၢတၢ်ကလီကလီဘၣ်, ယတသူအီၤလၢတၢ်ကလီကလီဘၣ်မ့ၢ်နီၤ, ယတမၤဟးဂီၤယလၤကပီၤဘၣ်မ့ၢ်နီၤ. ဒီးအဝဲဒၣ် ပတဲဒ်လဲၣ် တလဲၤဝဲဘၣ်မ့ၢ်နီၤ, ပာ်အသးမုာ်မုာ်လီၤနီၤ. ပာ်ဖျါထီၣ်ဝဲဒၣ် အဝဲမ့ၢ်ပိာ်မုၣ်တဂၤလၢအဟံးဃာ်ဝဲဒၣ် တၢ်ဃံတၢ်လၤဖိလၢအိၣ်ဒီးအီၤ, အတၢ်ဃံတၢ်လၤဖိလၢအိၣ်ဒီးအီၤ, အတၢ်မ့ၢ်တၢ်လၢအိၣ်ဒီးအီၤ. ဘၣ်သ့ၣ်သ့ၣ် ပဝဲနၤယၤ တနီၤနီၤဘၣ်သ့ၣ်သ့ၣ် ပှၤမ့ၢ်တဲ လဲၤလဲၤလဲၤပျး နတၢ်ဃံတၢ်လၤလၢပှၤမၤဝဲဒၣ်ပွဲဖးဒိၣ်, ဒ်သိးပှၤဟဲအကလုာ်ကလုာ်မ့ၢ်နီၤ, ဟဲဒီးအမူၤ ပှၤမူၤဖဲန့ၣ် ပှၤနါစံၣ်နါစိၤ ဒ်န့ၣ်စ့ၢ်မ့ၢ် နကဘၣ်လဲၤပျးဒၣ်ဒ်န့ၣ် ပှၤမ့ၢ်ဟ့ၣ်နၤတိၢ်လၢအကလီၢ်ကယၤ, ဘၣ်သ့ၣ်သ့ၣ် ပှၤတနီၤနီၤ ဘၣ်သ့ၣ်သ့ၣ်ကလဲၤဝဲမ့ၢ်နီၤ, ခီဖျိလၢသးလီတိၢ်အကလီၢ်တကယၤအဃိသတးဒီး ကလဲၤပျးအတၢ်ဃံတၢ်လၤ, ဒ်န့ၣ်စ့ၢ်ဘၣ်သ့ၣ်ကအိၣ်, ဘၣ်ဆၣ်နာ်က့ဒီးအခဲအံၤ ပထံၣ်ဘၣ်လၢတၢ်လၢအဟ့ၣ်ပှၤတၢ်မၤလိလၢအမ့ၢ်နီၢ်ပၤမုၣ်ဝါၡတံန့ၣ် အဝဲဒၣ်တ သူဝဲဒၣ်အတၢ်ဃံတၢ်လၤလၢတၢ်ကလီကလီဘၣ်, တမၤဟးဂီၤဝဲအလၤကပီၤဘၣ်, ပာ်လုၢ်ပာ်ပှ့ၤမ့ၢ် ယဒိးတဲလၢအဝဲ ပာ်လုၢ်ပာ်ပှ့ၤလီၤအသး အတၢ်မ့ၢ်တၢ်ဖိဝဲနီၤ, အဝဲဒၣ်ပာ်လုၢ်ပာ်ပှ့ၤလီၤအသးအတၢ်မ့ၢ်တၢ်ဖိဝဲအံၤနီၤ, အဃိသတးန့ၣ်ဒီး ပကသ့ၣ်ညါ ဒီးပကထံၣ်ဘၣ်စ့ၢ်ကီး လၢစီၤၡံၣ်စိၣ်န့ၣ် ဒ်သိးယတဲမုၢ်ကလီၤ အဝဲဒၣ်တပာ်လုၢ်ပာ်ပှ့ၤဝဲဒၣ်အတၢ်မ့ၢ်တၢ်ဘၣ်. အဝဲဒၣ်မ့ၢ်ဝဲဒၣ်ပှၤနစၤရ့းဖိလၢအမိၢ်အဒၢလီၢ်အပူၤ, ပှၤနစၤရ့းဖိအခီပညီန့ၣ်မ့ၢ်ပှၤလၢအိၣ်လီၤဖးလၢယွၤအဂီၢ်, ပှၤပာ်စီဆှံသးလၢယွၤအဂီၢ်, ဘၣ်ဆၣ် အဝဲတပာ်လုၢ်ပာ်ပှ့ၤလီၤအတၢ်မ့ၢ်တၢ်တခါအံၤဘၣ်, တပာ်လုၢ်ပာ်ပှ့ၤလီၤအသးဘၣ်, ခီဖျိလၢအဝဲအတၢ်မုာ်ဖံးမုာ်ညၣ် မၤဘျီၣ်ဝဲဒၣ်အသးအမဲာ်, ဒီးပှၤဖလ့ၡသးဖိစ့ၢ်ကီး မၤဘျီၣ်အနီၢ်ခိအမဲာ်, ဒီးလၢခံကတၢၢ်န့ၣ် ဘၣ်သံဒံးပှၤဟးဂီၤဖိတဂၤအသိးန့ၣ်လီၤ. အဝဲမ့ၢ်စ့ၢ်ကီးပှၤလၢတပာ်လုၢ်ပာ်ပှ့ၤလီၤအသးဘၣ်. အဃိသတးန့ၣ် ပဝဲဖိမုၣ်ဖိခွါသ့ၣ်တဖၣ်ကိးဂၤဒဲး ပကမ့ၢ်သကိးပှၤလၢ ပာ်လုၢ်ပာ်ပှ့ၤလီၤပသး ဒ်နီၢ်ဘၤမုၢ်ဝါစတံအသိး, ပတၢ်ဃံတၢ်လၤဖိလၢအအိၣ်ဒီးပှၤန့ၣ် ပသုတသူအီၤလၢကလီကလီတဂ့ၤ, ပသုတဟ့ၣ်လီၤကလီကလီတဂ့ၤဘၣ်နီၤ. ယအဲၣ်ဒိးတဲလၢ ယတၢ်လဲၤခီဖျိတစဲး ယၤန့ၣ် တၢ်လၢယၤန့ၣ် ယဒိၣ်တၢ်တဂ့ၤဘၣ်. ဘၣ်ဆၣ်သနာ်က့န့ၣ် တၢ်လၢပှၤဒိၣ်တၢ်တဂ့ၤန့ၣ် ပှၤကညီကွၢ်ဂ့ၤအိၣ်, ပှၤကညီကွၢ်တဂ့ၤအိၣ်, ဒ်န့ၣ်စ့ၢ်မ့ၢ်ဘၣ်နီၤ. တၢ်ပှၤမဲာ်ဘၣ်တဒ်သိး နမဲာ်မ့ၢ်ဒ်သိးလိာ်သး ဘၣ်ဒိထိလိာ်သးကိးမုၢ်နံၤလီၤ. ပှၤမဲာ်တဂၤတဂၤအတၢ်ထံၣ်န့ၣ်တဒ်သိးဘၣ်နီၤ. ဘီန့ၣ် ပှၤတဲယၤလၢယမဲာ်ဒ် လၢယထီၣ်ပှၤအခါဒ်တဲ, နနၤန့ၣ်နဒိၣ်တၢ်တဂ့ၤဘၣ်, မ်လၢအန့ၣ် ကိးကၢမူန့ၣ် အဲၣ်နၤကမ့ၢ်ဒၣ်နသးဝံၣ်တၢ်သ့အဃိသတးလီၤ. အဝဲန့ၣ် ယအဲၣ်ဒိးတဲလၢ ယဲန့ၣ်ယဒိၣ်တၢ်တဂ့ၤဘၣ်ဆၣ်သနာ်က့ဒီး တၢ်လၢအအိၣ်လၢယသးပူၤတခါ, ဒ်ပမ့ၢ်ပှၤသးစၢ်န့ၣ် တၢ်လ့ပစီအိၣ်လီၤနီၤ. တဘျီတခီၣ်ဒီး ပှၤဟဲကွဲးန့ၢ်နလံာ်လၢကအိၣ် လၢပစိၤဆၢကတီၢ်န့ၣ် ပှၤကွဲးလံာ်ပရၢန့ၣ်, တမ့ၢ်လၢ forward ခဲအံၤဒံးဘၣ်, ပှၤကွဲးလံာ်ပရၢစ့ၢ်မ့ၢ်လၢကအိၣ်, ဘၣ်ဆၣ်သနာ်က့န့ၣ် ယၤန့ၣ် ယတနာ်စိၤ ယတခါန့ၣ်ဘၣ်, ယတဟ့ၣ်မတၤမးအဖံးဘၣ်, ဒ်န့ၣ်စ့ၢ်မ့ၢ် ယပာ် ယပာ်ခါန့ၣ်န့ၣ် ယသွံၣ်ဒိၣ်ဘၣ်နီၤ, ယဒိၣ်မ့ၢ်တဂ့ၤ, ပှၤဒိၣ်တၢ်ဂ့ၤ ပှၤသွံၣ်ဒိၣ်, ယဲယဒိၣ်တၢ်ဂ့ၤ ယသွံၣ်ဒိၣ်, ဒ်န့ၣ်စ့ၢ်မ့ၢ်, အဘီန့ၣ် ယအဲၣ်ဒိးတဲလၢယဝၤန့ၣ် တၢ်လီၤနံၤဖိတခါ, ဖဲလၢအဝဲဒၣ် ပဟဲထံၣ်လိာ်ပသးလၢဆီထံသီဖဲဘၣ်နီၤ, ဖဲလၢအဝဲန့ၣ် ဖဲန့ၣ် ပကလဲၤလၢပသံၣ် Croatia န့ၣ်နီၤ, ပသရၣ်ကီၢ်နဲၣ်ရွဲၣ်န့ၣ် ဖဲန့ၣ်အဖိသၣ်ခွါလီၤ. ပကလဲၤဝဲဒၣ် Croatia ပဘၣ်လဲၤပြၢတၢ်, ဖဲန့ၣ်အဆၢကတီၢ်န့ၣ် ယဝၤန့ၣ် အဝဲဟဲဒ့တၢ်အူတၢ်လၢဆီထံသီစိၤ ပထံၣ်လိာ်ပသး, ဒီးယဲန့ၣ်ယခ့ၣ်ဒၣ်အီၤယိယိဖိလီၤ. ယဲန့ၣ် ယရ့ပှၤကညီန့ၣ် ယရ့သ့သ့ဘၣ်ဘၣ် ဒီးတၢ်လၢယဲယမဲာ်ဆှးဆူၣ်, ပှၤမဲာ်ဆှးန့ၣ်ဂ့ၤ, လၢတၢ်တဂ့ၤအဂီၢ်န့ၣ် နမဲာ်ဆှးဂ့ၤ, ယဲယမဲာ်ဆှးဆူၣ်, ဒီးအဝဲန့ၣ် အနီၢ်ကီၢ်ကီၢ်န့ၣ် အဝဲ ကအဲၣ်ဒိးဃ့အဲၣ်ယၤဘၣ်ဆၣ်နာ်က့ အဃ့အဲၣ်ယၤတဘူၣ်ဘၣ်နီၤ, ဃ့အဲၣ်ယၤတဘူၣ်ဘၣ်, ဒီးအဝဲန့ၣ် ပလဲၤလၢပသးလဲၤလၢပသံၣ်ဖဲန့ၣ်န့ၣ် အဝဲသ့ၣ် အဝဲအဲၣ်ဒိး ဒိးကါန့ၣ် ပအဲၣ်ဒိးဒိးကါဒီးယၤမး ဒ်န့ၣ်စ့ၢ် ပဒိးခံဆ့ၣ်နီၤ ပှၤလဲၤငါပသံၣ်မဲာ်လိာ်ကါတဘျုးခိၣ်ညါန့ၣ်, ယၤယဒိးဘၣ်ဘူၣ်, ယဲန့ၣ်ယမဲာ်ဆှး အဘီန့ၣ် ယသ့ၣ်ညါလီၤယသးအဂၤတခါန့ၣ် ယမ့ၢ်ပှၤဖျိလံာ်စီဆှံကၠိ ယတအဲၣ်ဒိးမၤဟးဂီၤယမံၤဘၣ်မးနီၤ, ပှၤကတဲသရၣ်မုၣ်တဂၤန့ၣ် ဆဲမုာ်ဆဲချ့ဘၣ်နီၤ, ဒ်န့ၣ်စ့ၢ် ယဲယတကဲဘၣ်, ယဟံးဃာ်တၢ်ဒ်န့ၣ်စ့ၢ်လၢယသးပူၤန့ၣ်အိၣ်, တဲယအိၣ်ဒၣ်ယတၢ်လီၤ, ယတဲယတဒိးယဒိးဒၣ်ယတၢ်, ဖဲန့ၣ်အခါတမ့ၢ်လၢအဝဲတခါန့ၣ်ဘၣ်, အဝဲဒုးပာ်သူၣ်ပာ်သးလၢယဖီခိၣ်ဘၣ်နီၤ, ဘၣ်ဆၣ် တချုးလၢအဝဲဟဲက့ၤလၢတုၤလၢယအိၣ်အဆၢကတီၢ်န့ၣ် အဝဲ လဲၤတုၤလၢတၢ်ပိာ်မုၣ်တဂၤအအိၣ်, တၢ်ပိာ်မုၣ်တဂၤန့ၣ်ဒ်သရၣ်မုၣ်ကီလီၤ, တၢ်ပိာ်မုၣ်တဂၤန့ၣ်သရၣ်မုၣ်ကီလီၤ, အဝဲအတၢ်အဲၣ်အီၤန့ၣ်လဲၤကဲထီၣ်လၢပသံၣ်, အဝဲလဲၤပာ်အဲၣ်တီလၢကၠါန့ၣ် ချုးဝဲတလါ, ချုးဝဲဒၣ်တလါဖိ လဲၤပာ်အဲၣ်တီ, တၢ်ပိာ်မုၣ်တဂၤန့ၣ် အတၢ်အမးတမဲာ်ဆှး, အဝဲတၢ်မဲာ်ဆှးမးတအိၣ်, အဝဲန့ၣ်မၤဖျဲးဖျဲးလၢ်လၢ် စ့ၢ်မ့ၢ် ယဲယမၤဘၣ်ဘၣ်, ယမၤဘၣ်ဘူၣ် ယမဲာ်ဆှးသံ, အဝဲတၢ်မဲာ်ဆှးတအိၣ်ဆိဒီး အ့ၣ်မး တၢ်မဲာ်ဆှးတအိၣ်ဒီး အ့ၣ်မး အဝဲလဲၤပာ်ဝဲတလါ, တလါဝဲပဲတ့ၢ်ဝဲဒၣ်လၢတၢ်ဂ့ၢ်မနုၤလၢယတသ့ၣ်ညါဘၣ်, ဒီးဟဲက့ၤတုၤလၢယအိၣ်ဒ်န့ၣ်စ့ၢ်မ့ၢ်နီၤ, ယအဲၣ်ဒိးတဲလၢ ယဲန့ၣ်ယတနာ်စိၤ ဒ်န့ၣ်စ့ၢ်မ့ၢ်ဘၣ်, ယမၤဒ်န့ၣ်စ့ၢ်မ့ၢ်တဘၣ်ဘၣ်, ဝံၤဒီး ယမ့ၢ်ပှၤဖျိလံာ်စီဆှံကၠိတဂၤန့ၣ် အိၣ်လၢယခိၣ်နူာ်ပူၤလီၤ. ယမ့ၢ်သရၣ်မုၣ်တဂၤမ့ၢ်နီၤ, ယမ့ၢ်မၤဒ်န့ၣ်န့ၣ် ပှၤကတဲယၤမ့ၢ်နီၤ, ယကၠိအမံၤကဟးဂီၤ ဒ်န့ၣ်စ့ၢ်မ့ၢ်, ယဲတၢ်လၢအအိၣ်လၢယပူၤန့ၣ် ယဟံးဃာ်အီၤ, တမ့ၢ်လၢ ယသွံၣ်ဒိၣ် ထဲဒ်န့ၣ်ဘၣ်နီၤ. အဃိသတးန့ၣ် တၢ်လၢယအဲၣ်ဒိးတဲန့ၣ် ပဝဲကိးဂၤဒဲး ပအိၣ်ဒီးပတၢ်ဃံတၢ်လၤတဂၤဘၣ်တဂၤစုာ်စုာ်လီၤ. ပသုတပာ်ပနီၢ်ခိလၢအမ့ၢ်တၢ်ဖှံဖှံညီညီဖိ ဒ်သိးပဲလီၢ်ဖိတၢ်ဖိဒ်န့ၣ်စ့ၢ်တဂ့ၤ, ပကပာ်လုၢ်ပာ်ပှ့ၤလီၤပတၢ်မ့ၢ်တၢ် တဂၤဘၣ်တဂၤ, ဒီးပသုတမၤကမၣ်ဘၣ်အီၤ ကြီကြီတဂ့ၤနီၤ. အဝဲန့ၣ်မ့ၢ်ဒၣ် ယတၢ်ဟ့ၣ်ဂံၢ်ဟ့ၣ်ဘါလၢမုၢ်တဟါညါအံၤ ဒီးဒုးသ့ၣ်နီၣ်ထီၣ်က့ၤပဖိပလံၤ သူၣ်စၢ်သးဘီၣ်သ့ၣ်တဖၣ်န့ၣ်လီၤ. ဒီး 1 တံၤမသ့း 4:12 ဒ်သိးမုၢ်ကလီၤ, နဲဒၣ်အံၤ, မ်နသုတဒုးမၤတရီတပါနၤလၢနသးစၢ်အဃိ လၢပှၤနီတဂၤတဂ့ၤ. ဒီးကတိၤဒိ 22 ဆၢဖိ 1 န့ၣ်, ပှၤဃုထၢအမံၤဂ့ၤသးဂ့ၤန့ၣ် အလီၢ်အိၣ်ဒိၣ်န့ၢ်တၢ်ထူးဒိၣ်တၢ်တီၤအါတက့ၢ်လီၤ. မ်ကစၢ်ယွၤဆိၣ်ဂ့ၤဘၣ်အကလုၢ်ကထါ, ဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်သရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤ, ယွၤအဘျုးအဖှိၣ်ထူးထီၣ်ထီၣ်ကလီၤဘၣ်လၢနလိၤန့ၣ်တက့ၢ်. ဒီးခဲအံၤပကနၢ်ဟူဘၣ်တၢ်သးဝံၣ်လၢကီၢ်စီထံး ခိၣ်နၢ်သ့ၣ်တဖၣ်အခါအိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. အဆိပှၤကလုၢ်ထီၣ်န့ၢ်ပှၤဒိၣ်မါမုၣ်န့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်မုၣ် သန်းခင်မူ န့ၣ်လီၤ. လုၢ်ထီၣ်သကိးတၢ်မၤဘူၣ်, လၢမူခိၣ်တၢ်အဲၣ်ပၢ်ယွၤဧၢ, ပစံးဘျုးဘၣ်ယွၤအဘျုးအဖှိၣ်ဒိၣ်နီၢ်မး, မ့ၢ်အဂ့ၢ်ဒ်လဲၣ်, လၢပတၢ်အိၣ်မူအပူၤ နဆိၣ်ဂ့ၤပှၤနဟ့ၣ်ပှၤတၢ်အါမး, လၢအကျါစ့ၢ်ကီးနဟ့ၣ်ပှၤကျိၣ်ဖိစ့ဖိလၢပကသူဘၣ်ဒ်အီၤလၢပတၢ်အိၣ်မူအပူၤအဃိ, ပစံးဘျုးဘၣ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ပၢ်ယွၤဧၢ, ဆၢကတီၢ်နၣ်ရံၣ်ခဲအံၤစ့ၢ်ကီး လၢပတၢ်ဟဲဘူၣ်ထီၣ်ဘါထီၣ်နၤအံၤအပူၤ, ပတဟဲထဲဆူယၤခီဘၣ်, မ့ၢ်တခီ ပဟဲစိာ်စ့ၢ်ကီးဆူဖိအတၢ်ဟ့ၣ်တၢ်မၤဘူၣ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ပတၢ်မၤဘူၣ်ဖိသ့ၣ်တဖၣ်အံၤ ကဟဲလၢကျဲအါဘိန့ၣ်လီၤ. ကစၢ်ကသ့ဝဲမၤကဆှီအီၤ ဒီးတူၢ်လိာ်ဘၣ်အီၤလၢခရံာ်ဘီမုၢ်တၢ်ဒိၣ်ထီၣ်လဲၢ်ထီၣ် ခါဆူညါအဂီၢ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ဆူဖိလၢအဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ်သ့ဝဲမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤတၢ်ဟ့ၣ်ဒီးဆိၣ်ဂ့ၤပတၢ်မၤဘူၣ်န့ၣ်တက့ၢ်. လၢခရံာ်အမံၤအဃိ ပဃ့နၤ ဒီးပလုၢ်ထီၣ်သကိးပတၢ်မၤဘူၣ်ဆူနအိၣ်လီၤတၢ်အဲၣ်ပၢ်ယွၤလၢမူခိၣ်ဧၢ. စ့အီၤ, တၢ်အီၣ်တၢ်အီလၢတနံၤဂီၢ်, ယသ့စံးဘျုးဒီးစံးယၤ, ယပျဲယွၤလၢတၢ်လဲၤဒီးယၤ, လၢယတၢ်မၤပူၤစ့အီၤ, ဖဲမုၢ်နံၤလၢယွၤလဲၤဒီးယၤ, မ့ၢ်မုၢ်နံၤပှဲၤတၢ်သးဖှံ လၢတနံၤတနံၤလၢတနံၤအဂီၢ် ဘၣ်ကွၢ်ဆၢၣ်မဲာ်ဒီးလဲၤခီဖျိ, ကိးဂ့ၤဂ့ၤ, ညီဂ့ၤညီဂ့ၤဂ့ၤ, မ့ၢ်ယွၤအတၢ်တိာ်ပာ်ယဂီၢ် လၢတၢ်သးဖှံ, တၢ်သးဖှံ, မ့ၢ်ယသ့စံးဘျုးတၢ်ဘၣ်ယွၤ, မ့ၢ်ယတၢ်, ယတၢ်ဟ့ၣ်ယတၢ်ဟ့ၣ် လၢတနံၤဒီးတနံၤအဂီၢ်တနံၤဂီၢ်. တၢ်ဘျုးနီၢ်မးန့ၣ်လီၤ. ပစံးဘျုးဘၣ်သရၣ်မုၣ်သ့ၣ်တဖၣ် လၢဟ့ၣ်ထီၣ်ကလုၢ်ဖိလၢမုၢ်